မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိးတၢ်ဂ့ၢ်လၢအမ့ၢ်ဝဲဒၣ် တၢ်စိတၢ်ကမီၤလၢနတၢ်ကတိၤတဖၣ်အပူၤ, The power in your words အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပတၢ်ဆိကမိၣ်ဆိကမးစ့ၢ်ကီးအိၣ်ဒီးအစိကမီၤ, ပတၢ်နာ်အိၣ်ဒီးအစိကမီၤ, ပတၢ်ဆိၣ်ဂ့ၤဆိၣ်ဝါ ပတၢ်စံးတၢ်ကတိၤသ့ၣ်တဖၣ်အံၤန့ၣ် အိၣ်ဒီးအစိကမီၤလီၤ. လၢတၢ်န့ၣ်အဃိသတးဒီး လၢပတၢ်စံးတၢ်ကတိၤညါပူၤန့ၣ် ပကဒိးန့ၢ်ဘၣ်တၢ်စိတၢ်ကမီၤဒီးလၢတၢ်စံးတၢ်ကတိၤအပူၤန့ၣ်ဒီး မ်သုတကဲထီၣ် တၢ်ဟးဂူာ်ဟးဂီၤ တၢ်လီၤမုၢ်လီၤပှီၢ် တၢ်သူၣ်အ့န့သးအ့န့ တၢ်သူၣ်ကိၢ်သးဂီၤတဂ့ၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤက့ၤပှၤလၢခရံာ်ကစၢ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်စီဆှံအဆၢလၢပဟံးန့ၢ်အီၤ အဝဲအံၤန့ၣ် မ့ၢ်တၢ်မၤလိအဆၢဒိၣ် 14, တၢ်စိတၢ်ကမီၤလၢနတၢ်ကတိၤတဖၣ်အပူၤ, အခီပညီန့ၣ် ပတၢ်ကတိၤန့ၣ်အိၣ်ဒီးအစိကမီၤလီၤ. လၢတၢ်စီၤယိၤဟၣ်ဟဲဒီးစံၣ်တဲၤတဲလီၤတၢ် အတၢ်ကတိၤယဲန့ၣ်အိၣ်ဒီးတၢ်စိတၢ်ကမီၤလီၤ. အဂ့ၢ်ဒ်အံၤ, အတၢ်အိၣ်မူန့ၣ်အိၣ်ဒီးတၢ်စိတၢ်ကမီၤလီၤ. လၢပတၢ်အိၣ်မူအတၢ်စိတၢ်ကမီၤအပူၤဒီး လၢပတၢ်ကတိၤအတၢ်စိတၢ်ကမီၤအပူၤန့ၣ်ဒီး ပကဘၣ်မၤကစၢ်ယွၤအတၢ်မၤလီၤ. လံာ်စီဆှံအဆၢ ဝံယံးရမံယၤအဆၢဒိၣ် 1, 4, 5 ဒီးဆူမဲာ်ညါန့ၣ်စံးဝဲဒၣ်, ဒီးယွၤအကလုၢ်ဘၣ်ယၤဒီးစံးဝဲဒၣ်, လၢယတချုးတ့လီၤဒံးဘၣ်နၤလၢပှၤဟၢဖၢပူၤဘၣ်န့ၣ် ဒီးယသ့ၣ်ညါနၤ, ဒီးနတချုးဟဲထီၣ်ဒံးဘၣ်လၢပှၤဒၢလီၢ်အပူၤန့ၣ်ဘၣ်ဒီး ယပာ်လီၤဆီဒၣ်တၢ်, ဒီးပာ်နၤလၢဝံတဂၤလၢပှၤကလုာ်တဖၣ်အဂီၢ်လီၤ. အခီပညီန့ၣ် ကစၢ်ယွၤဃုထၢ ဝံယံးရမံယၤဒ်အမ့ၢ်ဝံတဂၤအသိး, ဝံန့ၣ်န့ၣ် အဝဲဘၣ်ကတိၤတၢ်, ဘၣ်တဲတၢ်မ့ၢ်တၢ်တီ, ဘၣ်တဲဆိတၢ်, ပှၤမ့ၢ်မၤကမၣ်တၢ်ဒီး ဘၣ်ဟ့ၣ်ပလီၢ်, ဘၣ်ကတိၤတၢ်ဒူဒူအံၤန့ၣ်လီၤ. ပာ်လီၤနၤ လၢဝံတဂၤလၢပှၤကလုာ်တဖၣ်အဂီၢ်လီၤ. ဒီးယစံး, အၤလါကစၢ်ဧၢ, ကွၢ်ကွၢ်, ယကတိၤတၢ်တသ့ဘၣ်, အဂ့ၢ်ဒ်အံၤ, ယမ့ၢ်ဖိသၣ်တဂၤန့ၣ်လီၤ. ယွၤစံးဘၣ်ယၤ, စံးလၢယမ့ၢ်ဖိသၣ်တဂ့ၤ. အဂ့ၢ်ဒ်အံၤ, နဘၣ်လဲၤဆူကယဲၢ်ပှၤလၢယမၢလီၤနၤအအိၣ်, ဒီးနဘၣ်ကတိၤကယဲၢ်တၢ်လၢယမၤလိာ်နၤလီၤ. အဃိသတးန့ၣ်န့ၣ်ဒီး ကစၢ်ယွၤအဲၣ်ဒိးလၢပကလဲၤတၢ်, ဒီးကစၢ်ယွၤအဲၣ်ဒိးလၢပကကတိၤတၢ်, ဘၣ်ဃးဒီးတၢ်ဂ့ၤထီၣ်အဂီၢ်အံၤန့ၣ်လီၤ. ပတၢ်ခိၣ်တီန့ၣ်စံးဝဲဒၣ် ကတိၤတၢ်စိတၢ်ကမီၤ လၢနတၢ်ကတိၤတဖၣ်အပူၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ပနီၢ်ကစၢ်ဒၣ်ပှဲၤအတၢ်လၢထီၣ်ပှဲၤထီၣ် တၢ်စံးပာ်ဆိတဖၣ်, ပနီၢ်ကစၢ်ဒၣ်ဝဲန့ၣ် အတၢ်လၢတၢ်ပှဲၤ အတၢ်စံးပာ်ဆိတဖၣ်န့ၣ် အိၣ်တ့ၢ်ဃာ်ပဂီၢ် လၢပကဲထီၣ်တၢ်မနုၤမနုၤ, အခီပညီကစၢ်သးဘိယ့ၣ်ၡူးခရံာ်ဒ်အမံၤအသိးန့ၣ်ဒီး ကဘၣ်တၢ်ကိးအီၤ အ့မၤနူၤအ့လး, အခီပညီန့ၣ်မ့ၢ်ယွၤအိၣ်ဒီးပှၤလီၤ. အခီပညီတၢ်စံးပာ်ဆိတ့ၢ်ဃာ်အိၣ်ဝဲဒၣ်လၢပဂီၢ်, ဝံယိၤအ့လးန့ၣ်စံးဝဲဒၣ်လၢ မ်ပှၤအဂံၢ်စၢ်ဘါစၢ်စံးလၢ ယမ့ၢ်ပှၤအဂံၢ်ဆူၣ်ဘါဆူၣ်တက့ၢ်. Let the weak say, I am strong. Let the poor say, I am rich. အဃိသတးန့ၣ်န့ၣ်ဒီး တၢ်ကတိၤလၢပကတိၤအဖီခိၣ်အံၤန့ၣ်န့ၣ် အဝဲကဒုးကဲထီၣ်က့ၤပတၢ်မ့ၢ်တၢ်အံၤန့ၣ်လီၤ. ပနီၢ်ကစၢ်ဒၣ်ဝဲ အတၢ်လၢတၢ်ပှဲၤန့ၣ် အိၣ်ဝဲဒၣ်လၢ တၢ်စံးတၢ်ကတိၤ လၢအကစံးပာ်ဆိတ့ၢ်ဃာ်လၢပဂ့ၢ်အံၤန့ၣ်လီၤ. ခံမံၤတမံၤအံၤန့ၣ် တၢ်လၢနစံးကတိၤအီၤဖဲတၢ်ကီတၢ်ခဲတဖၣ်အသးကံၢ်ပူၤအံၤ ကမ့ၢ်ဝဲတၢ်လၢအအိၣ်ဒီးအသဟီၣ်လၢနကအိၣ်ဖဲတၢ်လီၢ်အံၤ ယံာ်ထဲလဲၣ်န့ၣ်လီၤ. တၢ်ကီတၢ်ခဲအကတီၢ် နစံးနကတိၤတၢ်ဝဲန့ၣ်န့ၣ် ကကဲထီၣ်တၢ်အသဟီၣ်လၢနဂီၢ်လၢနကအိၣ်ဖဲတၢ်လီၢ်အံၤ ဃဲဃဲအံၤန့ၣ်လီၤ. အခီပညီ ပှၤအံၣ်စရ့လးဖိအိၣ်လၢ ကုၢ်အလီၢ်အနံၣ် 400 ဘျဲၣ်န့ၣ် အဝဲသ့ၣ်ကအုကစွါတၢ်န့ၣ် အခီပညီ ပကထူၣ်ဖျဲးထီၣ်လီၤ ပကမၤနၢၤတၢ်လီၤ မ့ၢ်ကတိၤတၢ်ဒ်န့ၣ်အသိးဒီး အဝဲသ့ၣ်န့ၣ်အိၣ်ဒၣ်လၢတၢ်သူၣ်အုးသးအုး တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်လီၤဘှံးလီၤတီၤဒီး တၢ်ကတိၤလၢအကတိၤဝဲဖဲန့ၣ် အဃိန့ၣ် ပှၤတဲပှၤလၢပှၤ brainwash ယံၤဘၣ်ပှၤဘၣ်နီၤ မ့တမ့ၢ်အဃိသတးန့ၣ်ဒီး ပှၤ ဂျင်းထည့် ဒံးဂၤပှၤ အခီပညီတၢ်ကတိၤလၢပကတိၤသ့ၣ်တဖၣ်အညါပူၤန့ၣ်န့ၣ် အဃိသတးန့ၣ် အဝဲသ့ၣ်လဲၤဝ့ၤဝီၤလၢပှၢ်မုၢ်ကနၢအပူၤစ့ၢ်ကီးန့ၣ် ကတိၤဒၣ်တၢ်လၢအဲၣ်ဒိးက့ၤဝဲဒၣ်ဆူ အခီပညီန့ၣ်န့ၣ် ကုၢ်အလီၢ်ဒီးလဲၤဝ့ၤဝီၤတၢ်ဖးယံာ်ဖးထၢညါ. အဃိသတးန့ၣ်ဒီး တၢ်ကတိၤလၢနကတိၤအီၤဖဲတၢ်ကီတၢ်ခဲအဆၢကတီၢ်န့ၣ်န့ၣ် အဝဲန့ၣ်အိၣ်ဒီးတၢ်အသဟီၣ်လၢနကအိၣ်ဖဲန့ၣ် ယံာ်ထဲလဲၣ်န့ၣ်လီၤ. အဃိသတးန့ၣ်ဒီး ပဘျိၣ်က့ၤဘျါက့ၤလၢတၢ်ဆူးတၢ်ဆါ တၢ်ကီတၢ်ခဲလၢပကလဲၤခီဖျိအဖီခိၣ်န့ၣ် သန့ၤထီၣ်သးလၢပတၢ်သးဆူၣ် ပတၢ်စံးတၢ်ကတိၤ ပတၢ်ပာ်သူၣ်ပာ်သးလၢတၢ်ဝဲအံၤန့ၣ် ကလဲၤပူၤကွံာ်ပှၤချ့သဒံးလီၤ. အခီပညီ ပမ့ၢ်အဲၣ်ဒိးဆၢထံၣ်က့ၤဒီး ပတထံၣ်တသ့လၢၤဘၣ် တၢ်ကီတၢ်ခဲတၢ်တမုာ်တံာ်တာ်ယဲန့ၣ် အဝဲကလဲၤပူၤကွံာ်ဒၣ်ပှၤချ့ချ့အံၤန့ၣ်လီၤ. တၢ်မၤလိ အဝဲတၢ်မၤလိသၢမံၤတမံၤန့ၣ်နီၤ, တၢ်မၤလိသၢမံၤတမံၤန့ၣ် Guard what you say, ပလီၢ်နသးလၢတၢ်ကတိၤ, ပလီၢ်နသးလၢတၢ်လၢနကတိၤအီၤတဖၣ်န့ၣ်တက့ၢ်. တၢ်လၢနကတိၤန့ၣ် ပၢၤဃာ်တၢ်အိၣ်မူ မ့တမ့ၢ်မၤဟးဂီၤသ့ဝဲဒၣ်လီၤ. အဃိသတးန့ၣ် ပဘၣ်ပလီၢ်ပသးလၢပတၢ်ကတိၤအံၤန့ၣ်လီၤ. အဃိသတးန့ၣ်ဒီး ပှၤကွဲးတၢ်န့ၣ်စံးဝဲဒၣ်လၢ ပဘၣ်ပလီၢ်ပသးလၢတၢ်ကတိၤလၢပကတိၤအီၤ ကိးမုၢ်နံၤဒဲး, အဝဲအံၤန့ၣ်မ့ၢ်ဒၣ်တၢ်လၢအဟဲထီၣ်ထီၣ်လၢပသးကံၢ်ပူၤ, မ့ၢ်ဒၣ်တၢ်လၢအဟဲထီၣ်ထီၣ်လၢပတၢ်ဆိကမိၣ်ဆိကမး, မ့ၢ်ဒၣ်တၢ်လၢအဟဲထီၣ်ထီၣ်လၢ အခီပညီန့ၣ်န့ၣ် ပတၢ်ဂံၢ်တၢ်ဘါအဖီခိၣ်လီၤ. တၢ်ကတိၤလၢပသူၣ်လီၤဘှံးသးလီၤဘှံးအကတီၢ် ပကတိၤအီၤဒီး တၢ်ကတိၤလၢပသူၣ်ဆူၣ်သးဂဲၤအကတီၢ် ပကတိၤအီၤန့ၣ် တဒ်သိးဘၣ်. တၢ်ကတိၤလၢပသးခုကတီၢ်ဒီး တၢ်ကတိၤလၢပသးအုးအကတီၢ် ပကတိၤအီၤန့ၣ် တဒ်သိးဘၣ်. အဃိသတးန့ၣ်ဒီး ပသုတကတိၤဘၣ် တၢ်ဟးဂူာ်ဟးဂီၤ တၢ်သူၣ်အုးသးအုး တၢ်ကီတၢ်ခဲ တၢ်မဲာ်ထံမဲာ်နိ, အခီပညီန့ၣ်န့ၣ် ကပၢပတၢ်အိၣ်မူတဂ့ၤဒီး ပကတိၤဘၣ် တၢ်သူၣ်ခုသးခု တၢ်သူၣ်ဖှံလၢတၢ်ကီတၢ်ခဲ တၢ်ကိၢ်တၢ်ဂီၤအပူၤဒၣ်လဲာ်န့ၣ် အဝဲအံၤန့ၣ် ပကအိၣ်က့ၤဒီး တၢ်သူၣ်ခုသးခုန့ၣ်လီၤ. အဃိသတးန့ၣ်ဒီး လံာ်စီဆှံအံၤန့ၣ်တဲဒၣ်လၢ ပဘၣ်ကတိၤတၢ်ဆူကစၢၢ်ကလိတဖၣ်န့ၣ်လီၤ. အဝဲအံၤန့ၣ်န့ၣ် ဖိမုၣ်ကၢၢ်ဒုဒီးပဖးဝံၤ Let the weak say, I am strong န့ၣ် ပတဲဝံၤ အခဲအံၤမၤတၢ် အဆၢဒိၣ် 11 အဆၢဖိ 23 န့ၣ် အဝဲစံးဝဲဒၣ်လၢ ပဘၣ်ကတိၤတၢ်ဆူကစၢၢ်ကလိအအိၣ်, အဂ့ၢ်ဒ်အံၤ, စံးဘၣ်တဲဘၣ်သုတီတီအံၤ ဖဲဒၣ်ပှၤလၢအစံးဘၣ်ကစၢၢ်အံၤ, သုကွံာ်နသး, ဒီးသုကွံာ်နသးလၢပီၣ်လဲၣ်ပူၤတက့ၢ်န့ၣ်, သုကွံာ်နသး, ဒီးကွံာ်လီၤနသးလၢပီၣ်လဲၣ်ပူၤတက့ၢ်န့ၣ်, ဒီးအသးမ့ၢ်တဒ့ဒီဘၣ်, ဒီးမ့ၢ်နာ်ဝဲလၢတၢ်ကမၤအသးဒ်အစံးဝဲအသိးန့ၣ်ဒီး, ဖဲဒၣ်အစံးတၢ်န့ၣ် ကမၤအသးလၢအဂီၢ်လီၤ. အခီပညီန့ၣ် ဒ်ပမ့ၢ်ပဘၣ်ကတိၤတၢ်ဆူကစၢၢ်ကလိ, ဘၣ်ကတိၤတၢ်ဆူတၢ်ကီတၢ်ခဲန့ၣ်လီၤ. အဃိသတးန့ၣ်န့ၣ်ဒီး ဆိကတီၢ်စံးဘၣ်နကစၢ်ယွၤလၢ နကစၢၢ်တဖၣ်အံၤဒိၣ်ဝဲထဲလဲၣ်, ဒီးစးထီၣ်တဲဘၣ်နကစၢၢ်တဖၣ်လၢ ယွၤအံၤဒိၣ်ဝဲထဲလဲၣ်န့ၣ်တက့ၢ်. အခီပညီတဘျီဘျီန့ၣ် ပတဲဒၣ်လၢကစၢၢ်ဝဲအံၤန့ၣ် ဒိၣ်ဝဲအါမး, တၢ်ကီတၢ်ခဲဒိၣ်ဝဲအါမး, ပတဲလၢကစၢ်ယွၤအတၢ်ဝဲအံၤန့ၣ်န့ၣ် ပတဲဒၣ်ပတၢ်ကီတၢ်ခဲလီၤ. အဃိသတး ပဘၣ်ဆိကတီၢ်ကတဲတၢ်ဝဲန့ၣ်ဒီး ပဘၣ်တဲဘၣ်ကစၢၢ်သ့ၣ်တဖၣ်လၢ ပကစၢ်ယွၤအံၤ ဒိၣ်ဝဲထဲလဲၣ်အဂ့ၢ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး မၢ်ကူးအဆၢဒိၣ် 11 အဆၢဖိ 23 န့ၣ် စံးဘၣ်ကစၢၢ် လၢသုကွံာ်နသး, တ့ၢ်လီၤကွံာ်နသးလၢပီၣ်လဲၣ်အသးကံၢ်ပူၤ, သးမံတဒ့ဒီဘၣ်န့ၣ်ဒီး အဝဲန့ၣ်တၢ်ကမၤအသးဒီးအီၤသပှၢ်ကတၢၢ်န့ၣ်လီၤ. Stop talking to God how big your mountains are and start talking to mountains how big your God is. အဝဲန့ၣ် ပဘၣ်တဲဘၣ်ကစၢၢ်သ့ၣ်တဖၣ်လၢ ပကစၢ်ယွၤအံၤန့ၣ် ဒိၣ်ဝဲထဲလဲၣ်အဂ့ၢ်အံၤန့ၣ်လီၤ. အဃိသတးန့ၣ်ဒီး ပကဘၣ်တဲဘၣ်တၢ်ကီတၢ်ခဲ တၢ်သူၣ်အုးသးအုးသ့ၣ်တဖၣ်, ပကစၢ်ယွၤအံၤန့ၣ်န့ၣ် ဒိၣ်ဝဲလၢတၢ်ကီတၢ်ခဲခဲလၢာ်သ့ၣ်တဖၣ်အဖီၣ်, တၢ်သံတၢ်ပှၢ်ဒၣ်လဲာ် ကစၢ်ယွၤဒုးမူထီၣ်က့ၤသ့လီၤ. ကစၢ်ယွၤဒိၣ်ဝဲလၢတၢ်ကီတၢ်ခဲသ့ၣ်တဖၣ်အဖီခိၣ်, ကစၢ်ယွၤန့ၣ် သးခု, အတၢ်သးခုန့ၣ် ဒိၣ်ဝဲဒၣ်လၢတၢ်မဲာ်ထံမဲာ်နိသ့ၣ်တဖၣ်အဖီခိၣ်, ကစၢ်ယွၤအမုၢ်နံၤမုၢ်သီန့ၣ် အါဝဲဒၣ်လၢ ဆၢကတီၢ်လၢပလဲၤခီဖျိသ့ၣ်တဖၣ်အဖီခိၣ်, ကစၢ်ယွၤန့ၣ်ဒိၣ်ဝဲလၢတၢ်ခဲလၢာ်အဖီခိၣ်, ပကဘၣ်ကတိၤတၢ်သ့ၣ်တဖၣ်အံၤ, ဒီးပကဘၣ်ဆိကတီၢ်ကတိၤ ပတၢ်ကီတၢ်ခဲသ့ၣ်တဖၣ်အံၤ ဒိၣ်ဝဲထဲလဲၣ်အဂ့ၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်သးဘိယွၤဧၢ, ပသးအံၤ ပှဲၤဒီးတၢ်စံးဘျုးက့ၤနၤလီၤ. ပပျ့ၤန့ၣ် မ့မ့ၢ်တၢ်လၢအဆံးဘၣ်ဆၣ်က့န့ၣ်ဒီး ဒ်ကဘီအနီၣ်ဂံၢ်ခံလၢအဆံးအသိးန့ၣ် ဝံၢ်တရံးက့ၤကဘီဒီတဘ့ၣ်ညါသ့ဝဲလီၤ. ဒ်သိးန့ၣ်အဃိသတးန့ၣ်ဒီး လၢပတၢ်စံးတၢ်ကတိၤ, လၢပတၢ်ပာ်သူၣ်ပာ်သး, လၢပတၢ်ဆိကမိၣ်ဆိကမး, လၢပတၢ်စူၢ်တၢ်နာ်သ့ၣ်တဖၣ်အံၤန့ၣ် ကတရံးက့ၤပတၢ်အိၣ်မူ ဆူတၢ်လၢတၢ်ပှဲၤ တၢ်တီတၢ်လိၤ တၢ်စီတၢ်ဆှံအပူၤကသ့ဒၣ်ဝဲ, ကွၢ်လီၤက့ၤပှၤ, ဆိၣ်ဂ့ၤက့ၤပှၤ, မၤစၢၤက့ၤပှၤ, ပဃ့သးနၤခဲလၢာ် ခရံာ်စၢ်မံၤအဃိလီၤ. ပၢ်ယွၤဧၢ, အၤမ့ၣ်.